တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် ဘၣ်ဃးဒီး တၢ်ဒုးကဲထီၣ်ဖဲမၠဲၣ်အကီၢ်ဆၣ်ဒီး ဘီလခဲ ပယီၤသုးသံဝဲဒၣ်ဃုဂၤ, မုၢ်နံၤလါမးရှးထီၣ်ဝဲဒၣ် 19 သီ 2023 နံၣ် မကွ့ကီၢ်ခီ မၠဲၣ်ကီၢ်ဆၣ်အပူၤ တၢ်ထုးထီၣ်ဝဲဒၣ်ပယီၤသုးကျိၤလၢအဟဲထီၣ်ဒီးပယီၤသုးသံဝဲဒၣ်သၢဂၤအဂ့ၢ်န့ၣ် မၠဲၣ်ကမျၢၢ်တၢ်ဒီသဒၢသုး သုးရ့ၣ် 1 အခိၣ် ဘိၣ်လဲၣ်ယၤ တဲဘၣ်ဝဲဒၣ်ဝ့ၢ်တကူၣ်ခ့သ့ၣ်န့ၣ်လီၤ. ဖဲလါမးရှး 18 သီ ဟါ 5 နၣ်ရံၣ်ဒီး 57 မံးနံးအဆၢကတီၢ် ပယီၤသုးကျိၤလၢအဟဲဟးထီၣ်ဝဲဒၣ်လၢ ပီၣ်ကီၢ်ဆၣ် သနၢ်ပ့ၣ်ဆ့ ဆူကးနဲၣ်သဝီ မၠဲၣ်ကီၢ်ဆၣ်အံၤ တၢ်ထုးထီၣ်ဒီးမ့ၣ်ပိၢ်အဖျၢၣ် 10 အဃိ ပယီၤသုးသံဝဲဒၣ်သၢဂၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. လၢတၢ်ထုးမ့ၣ်ပိၢ်တဘျီအံၤ ပသ့ၣ်ညါဘၣ်စ့ၢ်ကီးလၢ ပယီၤသုးယဲၢ်ဂၤအကျါ ဘၣ်ဒိဝဲဒီးအခီၣ်ဒုၣ်တနီၤ အက့ၣ်ဒုၣ်တနီၤဒီးအစုတနီၤအဃိ ပယီၤသုးလၢအဘၣ်ဒိယဲၢ်ဂၤဒီးသံဝဲသၢဂၤအံၤ ဘၣ်တၢ်က့ၤတီၣ်က့ၤအီၤဒီး သုံးဘီးကား လၢအအိၣ်ဝဲဒၣ်ဖဲသယဲၣ်ကးသဝီအလီၢ်ခံ သကၠံယိခ့ၣ် တၢ်သဝီအကပၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ပယီၤသုးကျိၤလၢအဟဲဟးထီၣ်ဝဲဒၣ်လၢ ပီၣ်ကီၢ်ဆၣ် သနၢ်ပ့ၣ်ဆ့သဝီ ဆူကးနဲၣ်သဝီ မၠဲၣ်ကီၢ်ဆၣ်အံၤ ဘၣ်တၢ်ထုးအီၤလၢမ့ၣ်ပိၢ်အဖျၢၣ် 10 အဃိ ပယီၤသုးသံဝဲဒၣ်သၢဂၤဒီး ဘၣ်ဒိဝဲယဲၢ်ဂၤလီၤ. ပယီၤသုးလၢအသံဒီးဘၣ်ဒိတဖၣ်အံၤ တၢ်က့ၤတီၣ်က့ၤအီၤဒီး သုံးဘီးအသိလ့ၣ်အဂ့ၢ်န့ၣ် ဘိၣ်လဲၣ်ယၤလၢအမ့ၢ်ဝဲဒၣ် မၠဲၣ်ကမျၢၢ်တၢ်ဒီသဒၢအသုး သုးရ့ၣ် 1 အခိၣ် စံးဘၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပယီၤသုးကျိၤလၢအဟဲထီၣ်သုးကျိၤဖဲ ကရ့ၣ်နံၣ်ကီၢ်စဲၣ် ဘီလခဲကီၢ်ဆၣ် ယဲၢ်နံၣ်ပီၣ်သဝီ အကပိာ်ကပၤတကျိၤ တၢ်ထုးအီၤဒီးမ့ၣ်ပိၢ်အဃိ ပယီၤသုးသၢဂၤ သံဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်လၢ ဘီလခဲကမျၢၢ်တၢ်ဒီသဒၢအသုး BPDF အအိၣ်န့ၣ်လီၤ. ဖဲလါမးရှး 16 သီ ဂီၤ 5 နၣ်ရံၣ်အဆၢကတီၢ်န့ၣ် ပယီၤသုးကျိၤလၢအနီၣ်ဂံၢ်ကအိၣ်ဝဲ 120 ဂၤဃၣ်ဃၣ်အံၤ ဘၣ်တၢ်ခိးထုးအီၤလၢမ့ၣ်ပိၢ်ဝံၤ တၢ်ဒုးလိာ်သးကယံာ်ဝဲ 1 နၣ်ရံၣ်ဒီးအမံးနံး 30 ဃၣ်ဃၣ်အဃိ ပယီၤသုးတကပၤသံဝဲသၢဂၤဒီး ဘၣ်ဒိဝဲတစှၤန့ၢ်ဘၣ်အဂၤ 10 ဒီး လၢကမျၢၢ်တၢ်ဒီသဒၢသုးတကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအပူၤန့ၣ် မ့ၢ်လၢပယီၤသုးတဖၣ်ခးနါစိၤကျိဖးဒိၣ်အဃိ သဝီဖိလွံၢ်ဂၤဘၣ်ဒိဝဲဒီး တဂၤတခီအိၣ်လၢတၢ်ဘၣ်ယိၣ်အပူၤတကးဘၣ် ကမျၢၢ်အဟံၣ်အဃီတဖၣ် ဟးဂီၤကွံာ်ဝဲအဃိ သဝီဖိတဖၣ် ဘၣ်ဃ့ၢ်ထီၣ်ကွံာ်ဝဲဒၣ်ဆူတၢ်လီၢ်အဂၤန့ၣ်လီၤ. တၢ်ဒုးတဘျီအံၤ ဝံၤအလီၢ်ခံ ပသ့ၣ်ညါဘၣ်လၢ ပယီၤသုးမီၤစိရိၤတဖၣ် က့ၤဖီၣ်ဝဲဒၣ် ယဲၢ်နံၣ်ပီၣ်သဝီဖိနွံဂၤဒီးတုၤခဲအံၤန့ၣ် တပျၢ်လီၤက့ၤဝဲဒံးဘၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပှၤလၢအဒုးသကိးတၢ်တဖၣ်န့ၣ်မ့ၢ်ဝဲ NUG ကမျၢၢ်တၢ်ဒီသဒၢသုးလၢအအိၣ်လၢ ကရ့ၣ်နံၣ်ဟီၣ်ကဝီၤအပူၤတဖၣ်ဒီး ဒ်အမ့ၢ် သုးရ့ၣ် 102, 104, 105, 106, 107, 108 ဒီး KNDF အသုးရ့ၣ် 21 တဖၣ်န့ၣ်လီၤ.